ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ဖိကိးဂၤ, တနံၤအံၤ လါကၠိထီၣ်ကဒီး 16 သီလံ, 6 လါ 2026, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါစုသုကဒီးလၢ တၢ်ကစီၣ်ဖိတယုၢ်န့ၣ်လီၤ. တၢ်ကစီၣ်ဖိလၢအမ့ၢ်ဝဲ ကီၢ်ကၠီၣ်တဲၣ်အပူၤ တၢ်ဖံးတၢ်မၤ အခါ 10 လၢပှၤထံဂုၤကီၢ်ဂၤဖိ မၤဝဲတန့ၢ်တသ့အခွဲးတအိၣ်, ကီၢ်ကၠီၣ်တဲၣ် ပဒိၣ်ပာ်ပနီၣ်ဒီးဘိးဘၣ်ရၤလီၤဝဲ, ဒီးတၢ်မ့ၢ်တလူၤပိာ်ထွဲ မ့ၢ်တကဒိကနၣ်ဒီးခါပတာ်ဝဲ တၢ်သိၣ်တၢ်သီတခါအံၤန့ၣ် တၢ်ကဟံးန့ၢ်အရ့တုၤလီၤတီၤလီၤအဂ့ၢ် ကီၢ်ကၠီၣ်တဲၣ်ပဒိၣ် ထုးထီၣ်ဒီးဘိးဘၣ်ရၤလီၤဝဲ အတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, ခဲအံၤ ယကလဲၤဒီးပာ်ဖျါတဲဒုးသ့ၣ်ညါစုသုလၢ တၢ်ကစီၣ်ဖိတယုၢ်န့ၣ်လီၤ. ဒီးတၢ်ကစီၣ်ဖိန့ၣ်စံးဝဲဒၣ်နီၤ ကီၢ်ကၠီၣ်တဲၣ်ပူၤ ကီၢ်ပယီၤပၣ်ဃုာ် ပှၤထံဂုၤကီၢ်ဂၤဖိတဖၣ် တၢ်မၤတၢ်ခွဲးယာ် work permit အိၣ်ဘၣ်ဆၣ် တၢ်ဖံးတၢ်မၤအခါ 10 လၢ မၤဝဲအခွဲးအယာ်တအိၣ်ဘၣ်တဖၣ် ကီၢ်ကၠီၣ်တဲၣ် ပဒိၣ်ထုးထီၣ်ဘိးဘၣ်ရၤလီၤဝဲန့ၣ် သ့ၣ်ညါဘၣ်န့ၣ်လီၤ. အပူၤကွံာ် ကီၢ်ကၠီၣ်တဲၣ်ပူၤ ပှၤကီၢ်ပယီၤဖိတဖၣ် ပၣ်ဃုာ်ထံဂုၤကီၢ်ဂၤဖိတဖၣ် မၤဝဲအခွဲးယာ်တအိၣ်လီၤဆီဒၣ်တၢ် ကၠီၣ်တဲၣ်တၢ်ဘျၢအဖီခိၣ် ပာ်ပနီၣ်န့ၢ်တၢ်မၤ 27 ကလုာ်လၢ ဒီသဒၢန့ၢ်တၢ်လၢပှၤကၠီၣ်တဲၣ်ဖိတဖၣ်အဂီၢ်ဝံၤ လၢအကျါ တၢ်မၤ 17 ကလုာ်တခီ ဟ့ၣ်ဃာ်ဝဲတၢ်ပျဲလၢ တၢ်အဒူၣ်အဆၢအဖီခိၣ်န့ၣ် သ့ၣ်ညါဘၣ်န့ၣ်လီၤ. လၢအခဲအံၤ ထုးထီၣ်ဘိးဘၣ်ရၤလီၤဝဲကဒီးဝဲ တၢ်မၤအခါ 10 လၢ တၢ်မၤလၢလ့ၤတက့ၤတသ့ဘၣ်တဖၣ်န့ၣ်မ့ၢ်ဝဲ တၢ်ဆါတၢ်လၢကျဲကပၤ, တၢ်မၤန့ၢ်ခဲတၢ်လၢပှဲဆါတၢ်မၤ, စုမ့ၣ်ခီၣ်မ့ၣ်ဒီးခိၣ်ဆူၣ်, တၢ်မၤဃံသးတၢ်မၤ, ကၠီၣ်တဲၣ်လုၢ်လၢ်ထူသနူ, တၢ်စံးသး, တၢ်နီထဲးကစံၣ်, တၢ်နီသိလ့ၣ်လၢကမျၢၢ်သူဝဲတဖၣ်, tour guide တၢ်မၤ, သဲစးတၢ်ဘျၢ ဂ့ၢ်ဝီတၢ်ဖံးတၢ်မၤတဖၣ်, တၢ်ကျ့လၢၢ်ကျ့လ့, တၢ်ပိာ်ထူပိာ်စ့တၢ်မၤတဖၣ်, တၢ်တ့တၢ်ဂီၤတသ့ဝဲတၢ်မၤတဖၣ်, ကၠီၣ်တဲၣ်လုၢ်လၢ်ထူသနူ အခီပညီနီၤ ကၠီၣ်တဲၣ်လုၢ်လၢ်ထူသနူ, တၢ်စုသ့ခီၣ်ဘၣ်တဖၣ်ဒီး တၢ်ဘံၣ်တၢ်ဘၢ တၢ်ဖံးတၢ်မၤတဖၣ်အပူၤ ပှၤကီၢ်ပယီၤဖိ ပၣ်ဃုာ် ကီၢ်ခီပှၤထံဂုၤကီၢ်ဂၤဖိတဖၣ် မၤဝဲအခွဲးယာ်တအိၣ်တသ့တန့ၢ်ဘၣ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးတၢ်ဟဲနုာ်လီၤဆူကၠီၣ်တဲၣ်ပူၤလၢ ဖိသဲစးအပူၤဝံၤ လံာ်ကီၢ်ခီဒီး work permit လံာ်အိၣ်ဘၣ်ဆၣ် တၢ်ဖံးတၢ်မၤလၢ သးလီမၤဝဲန့ၣ် ဃုထၢဝဲအခွဲးယာ်တအိၣ်ဘၣ်အဂ့ၢ်, တၢ်မ့ၢ်မၤဝဲတၢ်ဖံးတၢ်မၤလၢ တၢ်ပာ်ပနီၣ်လီၤဆီန့ၢ် ထဲပှၤကၠီၣ်တဲၣ်ဖိတဖၣ်န့ၣ် တၢ်ကဟံးန့ၢ်ဂ့ၢ်ဝီတုၤလီၤတီၤလီၤအဂ့ၢ် ကၠီၣ်တဲၣ်ပှၤမၤတၢ်ဖိကိတိာ်ဝဲၤကျိၤခိၣ်စံးဝဲဒၣ်န့ၣ်လီၤ. တၢ်ဖံးတၢ်မၤလၢတၢ်တြီဃာ်ဝဲတဖၣ်န့ၣ် ပှၤမၤတၢ်ခိၣ်သ့ၣ်မ့ၢ်ဂ့ၤ, ပှၤမၤစၢၤတၢ်လၢတၢ်ဆၢကတီၢ်ဖုၣ်ကိာ်မ့ၢ်ဂ့ၤ, တၢ်မၤခူသူၣ်တၢ်တဖၣ် တၢ်သမံသမိးမ့ၢ်ထံၣ်န့ၢ်န့ၣ် ဒ်တၢ်ကမၣ်အသိး တၢ်ကအီၣ်လီၤဝဲ ကၠီၣ်တဲၣ်စ့ယိၤအဘး 5000 ဘးတုၤလၢ 50000 ဘးတကးဘၣ်, ကဘၣ်တၢ်နီဟးထီၣ်ကွံာ်အီၤလၢကၠီၣ်တဲၣ်ပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. စးထီၣ်မုၢ်နံၤဖဲ တၢ်ဟ့ၣ်တၢ်ကမၣ်တုၤ 2 နံၣ် ကဘၣ်တၢ်ကးတံာ်ကွံာ် တၢ်ပတုာ်ထီၣ် work permit အဂ့ၢ် တၢ်မၤကစၢ်လၢပှၤမၢအီၣ်ပှၤထံဂုၤကီၢ်ဂၤဖိ တလၢတၢ်ပာ်ပနီၣ်တဖၣ် တၢ်ကအီၣ်လီၤဝဲ စ့ၢ်ကီးစ့ 10000 ဘးတုၤလၢ 1 ကလီၢ်ဘးအဂ့ၢ်န့ၣ် မ့ၢ်မၤကမၣ်ကဒီးတၢ်န့ၣ် ဃိးတၢ်ကမၣ်တနံၣ်မ့ၢ်ဂ့ၤ, စ့အီၣ်လီၤ 50000 တုၤလၢ 20000 မ့ၢ်ဂ့ၤ, တၢ်ကမၤခံခါလၢာ် စ့တကးဘၣ် တၢ်ကကးတံာ်ကွံာ် တၢ်မၢအီၣ်ပှၤထံဂုၤကီၢ်ဂၤဖိတဖၣ်လၢ 3 နံၣ်အတီၢ်ပူၤအဂ့ၢ် ထုးထီၣ် ကီၢ်ကၠီၣ်တဲၣ်ထုးထီၣ်ဒီးဘိးဘၣ်ရၤလီၤဃာ်ဝဲန့ၣ် သ့ၣ်ညါဘၣ်န့ၣ်လီၤ. လၢကတီၢ်ခဲအံၤ ကၠီၣ်တဲၣ်အပူၤ တၢ်ဟဲနုာ်လီၤမၤတၢ်လၢတဖိးသဲစး သုတအိၣ်အဂီၢ် မၤတၢ်သမံသမိးတၢ်ဒီး ဖဲလါယူၤ 11 သီအနံၤန့ၣ် လၢဝ့ၢ်ဘီကီး ကူၣ်သ့ဝဲၤကျိၤတနီၤ ကၠီၣ်တဲၣ်တၢ်ပၢဆှၢ ပှၤကညီတၢ်နုာ်လီၤဟးထီၣ်ဝဲၤကျိၤ နုာ်လီၤသမံသမိးဝဲဝံၤ ပှၤကီၢ်ပယီၤဖိနွံဂၤလၢအိၣ်ဆိးဖံးမၤတၢ်လၢ ကၠိဖိ ပံစးတဖၣ် တၢ်ဖီၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီဖျိကၠိဖိပံစးအဖီခိၣ် အိၣ်ဆိးလၢကၠီၣ်တဲၣ်ပူၤန့ၣ် ဘၣ်ဆၣ်တဲဝဲလၢ တလဲၤထီၣ်ဝဲကၠိဘၣ် ဘၣ်ထွဲတဖၣ်အဃိ ကီၢ်ပယီၤကၠိဖိနွံဂၤ အဘံစး ကးတံာ်ကွံာ်ဝဲဒီး ဒ်တၢ်ဘျၢအိၣ်အသိး ရဲၣ်ကျဲၤဝဲလၢကဆှၢက့ၤဝဲဆူ တၢ်အိၣ်တၢ်ဆိးအလီၢ်အဂ့ၢ်န့ၣ် ထုးထီၣ်ဒီးဘိးဘၣ်ရၤလီၤဝဲအသိးသ့ၣ်ညါဘၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ တၢ်ကစီၣ်ဖိတယုၢ်ဒုး အိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.